စုတံခိၣ် ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးလၢကွၢ်တၢ်လၢ အဝဲ online ဖီခိၣ် တနံၤညါအံၤန့ၣ် ပကလဲၤဃုဝဲဒၣ် ပကလဲၤတခွဲ ခဲမဟါကၢ အဃိန့ၣ်န့ၣ် ခဲခဲအံၤ တနံၤညါအံၤန့ၣ် ပလဲၤလၢ စဲဘူး ဒီးပလဲၤပှ့ၤဝံၤလံမး ပလဲၤပှ့ၤတခွဲသ့ၣ် အကနၣ်နီၤ အဃိန့ၣ်န့ၣ် အဝဲဟဲလၢယကပျးနၤ ယကပျးနၤတခွဲ ဒ်မး အဝဲန့ၣ် ပလဲၤပှ့ၤဝဲဒၣ်တခွဲဒ်မးယဲ အဝဲတခွဲဘိထဲထဲအံၤလီၤမးနီၤ မ့ၢ်ကန့ၢ်ညၣ်ထဲလဲၣ် ဟဲကွၢ်တၢ်ကပီၤ အဝဲန့ၣ်တခွဲပျံၤ ပလဲၤပှ့ၤတခွဲပျံၤ ဘၣ်စ့ပယီၤ 4000 အဝဲန့ၣ်တခွဲဘိကရ့ ပံဒံဖိလီၤ ဆံးဆံးဖိလီၤ အဝဲလၢအဒိၣ်န့ၣ်ဝဲန့ၣ် ပဃုတဘၣ်ဘၣ် ပကလဲၤတခွဲန့ၣ်န့ၣ် အဝဲပကလဲၤတခွဲလၢပကလဲၤခီလီၤထံလီၤ တခွဲဘိလီၤ ပကမၤတခွဲဘိ အနီၢ်န့ၣ် အဲၣ်ဒိးတခွဲလၢယဲလၢ တခွဲလၢ အဲၣ်ဒိးတခွဲလၢ ချံပူၤ သနာ်က့န့ၣ် ချံတချုးဘၣ် ချံတအိၣ်ဘၣ် အဃိသတးန့ၣ် တနံၤညါအံၤ ခိးကွၢ်သကိး ပခွဲတခွဲကန့ၢ်ညၣ်ပှ့ၤဘ့ၣ်လဲၣ် န့ၣ်န့ၣ် ယနာ်လၢ ပကွၢ်ကီသကိးသ့မးနီၤ အဃိန့ၣ်န့ၣ် ဝဲပကစစါဝဲ တနံၤညါအံၤ ပတခွဲစါဝဲမးနီၤ အဝဲန့ၣ် ယၤဒီးယဖှဲးစံသ့ၣ်တဖၣ်မးအံၤ ပပာ်ဖှိၣ်လိာ်သး ခဲအံၤန့ၣ် အဝဲတခွဲပျံၤဟါအံၤ ပကပာ်က့ၤလီၤ ခဲအံၤန့ၣ် ယၤဒီးယဖှဲးစံဒီဒူၣ်ဒံးအံၤ အဝဲန့ၣ် ပကလဲၤဃုဝဲဒၣ်တခွဲဆၣ် ပကလဲၤဃုတခွဲဆၣ် အဃိန့ၣ် တခွဲဆၣ်န့ၣ် ပကမၤဒီးမလဲၣ်ဝဲ တဲ ပကမၤန့ၣ် ပကမၤကျီစး ကျီစး ကျီစးန့ၣ် အပိာ်အပၢ်မၤလၢတဲပၠးဝဲ အပိာ်အပၢ်မၤလၢလီၤ အပိာ်အပၢ် အပိာ်စၢ် အပိာ်စၢ်လၢမ့ၢ်ဝဲဒၣ်ကဖျၢၣ် ကဖျၢၣ်ကဘျၣ်အီၤ ကဲကဲ မ့ၢ်ပကလဲၤလီၤခဲအံၤန့ၣ် အဝဲ ပကလဲၤခူၣ်ကျီစးန့ၣ်လီၤ အဝဲပလဲၤခူၣ်စးမးနီၤ ခဲဝဲတၢ်ကိၢ်ရၣ်န့ၣ်ခဲအံၤန့ၣ် တၢ်ကိၢ်အဃိန့ၣ် ယကိးလိာ်သးဒီးယဖှဲးစံ လဲၤလီၤ အဲၣ်ဒိး က့ၤဘၣ်စၢၤဒၣ်ဝဲ ပကလဲၤခူၣ်ဘၣ်စၢၤ အဝဲန့ၣ်ဘၣ်ဆီဒီးခိၣ်ဆီမးနီၤ တၢ်ကိၢ် တၢ်ကိၢ်မး အဃိန့ၣ်န့ၣ် အဝဲ ပကလဲၤခူၣ်စးန့ၢ်ဝံၤတိၢ်လဲၣ် ဘျီန့ၣ်ဒီး လၢ အဝဲတခွဲအဂီၢ်န့ၣ် ပကတခွဲန့ၢ်ဆါလဲၣ်န့ၣ် ကွၢ်စၢ်ပၠး အဝဲ ပီၣ်လဲၣ်နံၤ အဝဲန့ၣ် ယဖှဲးစံလၢကလဲၤပိာ်အခံတနံၤညါအံၤတခွဲန့ၣ်လီၤ. ထံၣ်လီၤဝံၤ အဝဲပမ့ၢ်ဃုခူၣ်တၢ်ဝဲန့ၣ်န့ၣ် အဝဲ ကန့ၢ်ယၤ န့ၣ်နီၤ စးန့ၣ် ပဘၣ်ခူၣ်လၢ အဝဲပဘၣ်ခူၣ်ယဲလဲၣ်န့ၣ် တၢ်လၢစးန့ၣ် ပဘၣ်ခူၣ်လၢအဝဲဒၣ် အိၣ်လၢမဲာ်မဲာ်ကဲဝဲကဲဖိမးနီၤ လၢညါယခူၣ်ပူဘျီ ယခူၣ်ပူဘၣ်ဘျီ အိၣ်လၢမဲာ်ကဲဝဲကဲဖိ ပဘၣ်ခူၣ်ထီၣ်ခူၣ်ထီၣ်ခူၣ်ထီၣ် ခူၣ်ထီၣ်ဝဲန့ၣ်ဝံၤဒီး အဝဲ နဘၣ် ယလဲၣ် နထံၣ်လီၤမး နခူၣ်ခူၣ်န့ၣ် နထံၣ်လီၤန့ၣ်ဒီး အဝဲနထၢနုာ်လၢ ယလၢအဘူဖျၢၣ်ညါပူၤ အဝဲန့ၣ် ပကစးထီၣ်လီၤနီၤ အဃိန့ၣ် ကွၢ်ကွၢ်ကွၢ် အဝဲယဒိ န့ၣ်ဒီလၢန့ၣ်ဘ့ၣ်န့ၣ် ယဲယခိးဒိ video အဃိန့ၣ် ယတခူၣ်ဘၣ် ယကွၢ်လၢပှၤခူၣ်ကန့ၢ်ဖံတိၢ်လဲၣ် ဖဲလဲၣ်ဖဲလဲၣ် အဝဲခူၣ်ဝဲန့ၣ် အဝဲစးလၢခီဒ့ ပကွၢ်ဝဲ ပကပျးဝဲ ပှၤကွၢ်ကီတၢ်လၢဟီဒီး အအံၤန့ၣ် အဝဲမဲာ်သၣ်နါသၣ်န့ၣ် မၤသးယဲအံၤမးနီၤ အကဲသးစးအံၤန့ၣ် ပဘၣ်အိးသ့ၣ်ဖး နအိးသ့ၣ်ဖးဘျီန့ၣ် အလဲပူၤန့ၣ် အိၣ် အိၣ် ဟဲန့ၣ်မး အိၣ်ဒီးနီၣ်ဘျီန့ၣ် နကွၢ်လီၤလၢတခွဲန့ၣ် လဲၤတခွဲန့ၢ်ညၣ်လီၤ အဃိန့ၣ် ခိးကွၢ်စၢ်ပၠးသ့ၣ်တုၤလၢအခါဘၣ် ခူၣ်ခူၣ်ခူၣ် ပခုၣ်န့ၣ် ပှၤကူၣ်ကစံးပံၤဘၣ်ဒီး ပှၤကူၣ်န့ၢ်က့ၤဒီး ပှၤထံၣ်န့ၢ်က့ၤဒီး ခိၣ်ဖိဒိၣ်နီၣ်မး ကျိၣ်ဖိန့ၣ်မး နဃုဖဲတၢ်ကဆီအံၤလီၤမးနီၤ မုၢ်ကန့ၣ် ပဃုထၢစး စးန့ၣ်န့ၣ် အဝဲကီမး ပဃုထၢအီၤ အအံၤပကတခွဲဒီး အဝဲကျိၣ်ဖိဒိၣ်လီၤအံၤ ကျိၣ်ဖိဆံးဆံးဖိဒိၣ် ပကခွဲဒီးကျိၣ်ဖိခါအံၤလီၤ မၤလၢအဝဲစးန့ၣ် ခူၣ်န့ၣ်တိၢ်ခံတိၢ်လၢခူၣ် အဝဲတအိၣ်အါဘၣ်မးနီၤ မ့မ့ၢ်လၢနမ့ၢ်လဲၤလၢကစၢၢ်ဖး ကစၢၢ်လူၤတၢ်ခီၣ်ထံးလၢန့ၣ်မး တၢ်ခီၣ်ထံးန့ၣ်လူၤန့ၣ် အအိၣ်တပူၤ အဃိန့ၣ် ပဃုထၢလၢကျိၣ်ဖိတခါအံၤလီၤ မ့ၢ်ကါ လီၤတံၢ်ကါ ပတဲဟီန့ၣ်လၢခွဲးဒ်အံၤဘၣ်မး ကျိၣ် ချိဝဲ ပှၤဘၣ်တီၢ်တဘှဲဒံး, တီၢ်တဘှဲဝံၤမး အဝဲ အဝဲ ဘၣ်ခွဲမး, အဝဲ ပထၢစှၤဝဲဒီး ပထၢကလၢချိၣ်, ချိၣ်နကလၢပထၢန့ၢ်ပြဲးဖိ, နခူၣ်န့ၣ်န့ၣ်ဆါလီၤပၠး, ဝါ, တစဲးဖိ လၢအံၤလဲၤလဲၤအံၤ, အနီၢ်န့ၣ် ချိၣ်ကရၢမ့မ့ၢ်ဘၣ်က့ၤဖီကသူဆၢသ့မး, ဖီကသူဆၢ နာ်က့ နာ်က့ပှၤဖဲအံၤ ပှၤတအီၣ်ကကြီ ပှၤကအီၣ်လၢအဒိၣ်န့ၣ်ဝံၤဒံး, တၢ်ဒ်ပှၤပာ်လၢအဆံး ပှၤချိၣ်ကရၢပှၤတဆၢဝံၤစၢ်, ထံအနီၢ်, အမၢအံၤ ပှၤထၢမးတလၢာ်လၢၤဘၣ်, ဆူမဲာ်ညါန့ၣ်အိၣ်ဒံးရး, အဝဲန့ၣ် လၢပဃုန့ၣ်န့ၢ်ပှဲၤအံၤ, ပတဃုအါန့ၢ်အံၤလၢၤဘၣ်, ပမ့ၢ်ဃုအါန့ၢ်အံၤန့ၣ် ပထဲမၤပှဲၤလီၤမးနီၤ, အဝဲန့ၣ်န့ၣ် ခဲအံၤန့ၣ် ပအိၣ် ခဲအံၤန့ၣ် ပကထဲကဒါက့ၤဝဲဒၣ် ပကထဲကဒါက့ၤ အနီၢ်မး ပကန့ၢ်အနီၢ်ဒီးပကထဲန့ၣ်လီၤ, ခဲအံၤ ကွၢ်သကိး နထဲယဲလဲၣ် ထဲပျးဝဲ, ပှၤအီၣ်ယဲန့ၣ်မးနီၤ, ပှၤထဲဝဲဒီးပှၤအီၣ်, ဖှဲးစံဟဲအါထီၣ်လၢန့ၣ်ခံဂၤသၢဂၤ, လာ် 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 လာ်, ခယူ ခယူ ထဲမဲာ်, ဘၣ်အံၤ, လၢယၤ အံၤ ပှၤထဲယဲန့ၣ်, လာ် ခယူ ခယူ လာ် လီၤဘ့, လာ်, အသးဝဲထီၣ်နီၤ, ယီၢ်ဒါ မြာရတယ် အဝဲန့ၣ် ဆၢကတီၢ်ဘၣ်လၢ ပကထီထီၣ်ဝဲဒၣ်ပျံၤ တခွဲပျံၤ, ဒီးအဝဲဒၣ်တခွဲ, တခွဲန့ၣ် ဆံးဆံးဖိလီၤန့ၣ် အိၣ်ဒီးတခွဲဆံးဆံးဖိ, ဒီးခဲဖိခါအံၤ ပကမၤ ပကသးထီၣ်လၢတခွဲလိၤ, ဒီးပကဖုလီၤတခွဲလၢဘီလဲၣ်ပူၤလီၤခဲအံၤ ကၢ်ထီၣ်ကလၢဒၢးကဆီဖျါက့ၤ, ဒၢးကဆီလၢသူလၢ ကိးယူဒၢ, ကိးယူဒၢ, လၢဒၢးကဆီအသးဝံၤဒီးန့ၣ်ဧါ, ကဃုန့ၣ်မိၢ်မိၢ်ဒဲးန့ၣ်ဧါ, လၢမလံသဝီ ဟဲသ့ၣ်နၢ်ဟူနီတဘျီဘၣ်လီၤ, စက့ကဒီးတဘျီ, အဝဲန့ၣ် ပမၤတခွဲအဆၢကတီၢ်, တခွဲန့ၣ် ပဘၣ်ကၢကဲအံၤ, ဝံၤနၤမၤကၤမလံစဲ, တၢ်ပိာ်မုၣ်တဂၤ, ကၠိခွဲဖိဖျဲးကီ မ့ၢ်ကနီၤဒီး ဖိသၣ်ခွါလၢမုၢ်ထီၣ်တဂၤ, ကၢ်လၢအံၤ, ကၠိခွဲဖိဖျဲးတၢလီၤဝဲ, ခွဲဖိန့ၣ် မ့ၢ်ဖိသၣ်ခါဘူးမး, မ့ၢ်ဖိသၣ်ခါဘူးမးခွဲး, နတဲန့ၣ်လီၤ မ့ၢ်ဖိသၣ်ခါဘူးခွဲးအံၤ, ခဲအံၤန့ၣ် ပ ready လံ ပတခွဲဒီးလံ, ကၢ်ကံ, ယတခွဲဝံၤ, အဝဲတခွဲဝံၤလံနီၤ, တခွဲဝံၤလံ, အဝဲန့ၣ်တခွဲဝံၤလံ ဖိသၣ်န့ၣ် ပကလဲၤလီၤလၢပီၣ်လဲၣ်ပူၤ ပကလဲၤဒီး, အဝဲတခွဲဆၣ်န့ၣ်လံ, ဘၣ်ဘၣ်ဘၣ် ပလဲၤလီၤ, လဲၤ, အဝဲန့ၣ် ပကလဲၤလၢလံာ်ဖီခိၣ်မးနီၤ, အဝဲန့ၣ် ပကလဲၤထံၣ်လိာ်သးလၢန့ၣ်, let's go, မ့ၢ်တဂၤတဂၤတဂၤ, လၢအံၤ, န့ၣ်လံတဘ့ၣ်နီၤ, ပီၣ်လဲၣ် ပီၣ်လဲၣ်, ပီၣ်လဲၣ်အညါန့ၣ် ယကဲအံၤ, ဒ်ဧါ, ယဲ ထံၣ်လံတဘ့ၣ်လံ, ထံၣ်လံတဘ့ၣ်လံ. ဆါမဲာ် ဆါမဲာ်. ပြန်မျောနေပါဖြစ်တယ်။ စတော့လက်ကဲတော့ ကြောက်ငါဖြစ်ပါတယ်။ နောက်ခါပြန်မျောတယ်။ တခွဲညၣ် တကရဲၣ်ဖိန့ၣ် ယခွဲန့ၢ်ယဲခံဘ့ၣ်ဒ်လီၤ, အလၢယပှဲၤစ့ အဝဲခွဲ ခွဲမုၢ်လၢလဲၤလၢပီၣ်လဲၣ်သးကံၢ်ပူၤ, ဖိဝဲတၢ်ဘၣ်ခွဲဘၣ် ထံၣ်ဒီးဝဲ ပှၤယပှဲၤစ့ဒုးခွဲလဲၤကူၣ်ဝဲ. ဘၣ်ခွဲကအံၤညါ, အတၢ်လိၣ်လိၣ်ယခွဲအံၤ ယခွဲအံၤခံဘ့ၣ်လီၤ လၢနဂၤခွဲအံၤတဘ့ၣ်. တနံၤညါအံၤဟီဒုး ပတခွဲညၣ်န့ၣ် တနံၤညါအံၤန့ၣ် ခွဲဒီတဟါညါ လၢတၢ်ဝါသနၢ်အပူၤန့ၣ် တခွဲန့ၣ်ဆါလဲၣ်န့ၣ် ယကပျးနၤ လဲၣ် န့ၢ်ဝဲဒၣ်ညၣ်ခံဘ့ၣ် သၢဘ့ၣ်ဒီး အဝဲဒၣ် အဝဲ ပှဲၤစံလၢဝဲဂၤခွဲန့ၢ်တဘ့ၣ်မ့ၢ်နီၤ, ခွဲန့ၢ်ညၣ်သၢဘ့ၣ် ယနံၤလီၤဝဲဒၣ် လဲၤပှ့ၤ တခွဲပျံၤ 4000 ဒီးတခွဲကနၣ်ဟီန့ၣ် သၢပီၢ်, 4000 သၢပီၢ် စ့ပယီၤနီၤ တမ့ၢ်စ့ယိၤဘၣ်. 4000 ဒီးသၢပီၢ် ခွဲန့ၢ်ညၣ် သၢဘ့ၣ် ဝါ လဲၤလဲၤလဲၤ ပှဲၤစံ လၢနကဲဝါသနာတဘျဲဒံးဘၣ်တဝါ တဘၢသးဒီးပှၤအီၣ်ဘၣ်အီဘၣ်နကွၢ်, ခွဲခီတဲခီ ခွဲခီတဲခီ ပှဲၤစံခဲအံၤ. OK, video တဖျၢၣ်ညါအံၤဒုး မ့ၢ်ဒၣ်ထဲအံၤလီၤ. ပတခွဲဒီတဟါညါ တၢ်တနံၤညါန့ၣ် န့ၢ်ညၣ်သၢဘ့ၣ် မ့ၢ်နီၤ. အဃိန့ၣ်လၢခံလၢလာ် အနီၢ်နီၢ်န့ၣ် ဒ်သိးယတဲသိးလီၤ မ့ၢ်လဲၤခွဲလၢတၢ်သးကံၢ်လၢန့ၣ်ဒီးချံန့ၣ်မ့ၢ် ခွဲန့ၢ်ဂ့ၤက ခွဲန့ၢ်ဂ့ၤမး. အဃိန့ၣ်န့ၣ် ခဲခဲအံၤဟီ နခွဲဖဲအံၤဘျီ ညၣ် ထံတတုၤလဲၣ် ဒီးညၣ်န့ၣ်ဆံးဆံးဖိလဲၣ်. အဃိန့ၣ်န့ၣ် အဝဲ ခွဲတအ့ၣ်အါဘၣ် ဒီးချံတအိၣ်ဘၣ်မ့ၢ်နီၤ. တုၤလၢချံအိၣ်ခါမး တုၤလၢချၢခါမး ယကဒိးပၠးသုလၢပကလဲၤခွဲလၢတၢ်သးကံၢ်ခါန့ၣ်. OK, မ့ၢ်ကဲန့ၣ် video ဖိဖျၢၣ်ညါအံၤဒုးကတၢၢ်လံ. တၢ်ဘျုးဒိၣ်မးလၢသုကွၢ်. Bye bye.